ပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တနံၤညါအံၤ တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်ဝဲ ပယီၤသုးဖီၣ်ဆူၣ်မိၢ်ဆူၣ် သဝီဖိလၢဒူသထူၣ်ကီၢ်ရ့ၣ် ဟီၣ်ကဝီၤပူၤအဂ့ၢ်န့ၣ်လီၤ. ခီဖျိပယီၤသုးမီၤစိရိၤလၢအထီၣ်ဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤတဖုအံၤ ဟဲနုာ်လီၤဟူးဂဲၤအါထီၣ်ဝဲလၢဒူသထူၣ်ကီၢ်ရ့ၣ် သုးက့တၢဟီၣ်ကဝီၤပူၤတဖၣ် အတၢ်ဟူးတၢ်ဂဲၤအါထီၣ်ဝဲဒၣ်လၢသုးဂ့ၢ်ဝီတကပၤမ့ၢ်ဂ့ၤ, တကးဒံးဘၣ် ဖီၣ်ဆူၣ်မိၢ်ဆူၣ်ဝဲဒၣ်ကမျၢၢ်ထံဖိကီၢ်ဖိအါထီၣ်ဝဲဒၣ်အဖီခိၣ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ဒီးဖဲတလါညါအံၤ လါအီးကထိဘၢၣ်ထီၣ် 21 သီ 2021 နံၣ်အနံၤဂီၤခီ 6 နၣ်ရံၣ်အဆၢကတီၢ် ပယီၤသုးလၢအမ့ၢ်ဝဲဒၣ် စကခ 8 ခမရ 406 အသုးကျိၤ 2 အသုးကျိၤခိၣ်မံၤမ့ၢ်ဝဲဒၣ် ဗိုလ်မှူးကျော်ထွန်းငြိမ်း ဂံၢ်ဘါ 22 ပာ်ဖှိၣ်ထီၣ်လိာ်အသးဒီး BGF သုးခိးကီၢ်ဆၢလၢအမ့ၢ်ဝဲဒၣ်သုးရ့ၣ် 1013 ပှၤတီခိၣ်ရိၣ်မဲတၢ်မ့ၢ်ဝဲဒၣ် ဘိဝၣ်သိ ဂံၢ်ဘါ 30 ဂၤ အိၣ်ဟးထီၣ်ဝဲဒၣ်လၢ တၢ်မီသုးကလၢၤ ဖီၣ်ဆူၣ်ဝဲဒၣ် ကွဲးဆူၣ်ဝဲ တၢ်မီသဝီဖိ ယဲၢ်ဂၤ လၢအမ့ၢ်ဝဲ တၢ ကၠီၣ်ဒိၣ်, ခံ ကၠီၣ်ထူဒိၣ်, သၢ စီၤမီၣ်ကၠီၣ်လၣ်, လွံၢ် စီၤမီၣ်လ့, ယဲၢ် စီၤကိၣ်လ့မီၣ်. တကတီၢ်ဃီဖဲဂီၤခီ 7 နၣ်ရံၣ်အဆၢကတီၢ် လဲၤတုၤလီၤလၢကါမဲသဝီ ဒီးကွဲးကဒီးဝဲကါမဲသဝီဖိဃိးဂၤလၢအမ့ၢ်ဝဲ တၢန့ၣ်မၤလူၣ်, ခံန့ၣ်နီၢ်လၣ်, သၢန့ၣ်မၤကဲၣ်, လွံၢ်န့ၣ်ဖးလါခူ, ယဲၢ်န့ၣ်မၤယံာ်ထိ, ဃုန့ၣ် န့ၣ်မၠိအီၣ်, နွံ နီၢ်ထူထူဖိ, ဃိး မီၣ်ဝ့ကၠီၣ်, ဒီးခးသံဝဲဒၣ် ကါမဲသဝီဖိအပနၢ်တဒု, ဒီးဟံးဝဲဒၣ်သဝီဖိအတၢ်ဖိတၢ်လံၤလၢအမ့ၢ် တၢန့ၣ် မၤဒိၣ်တီၢ်အ phone တဖျၢၣ်, ခံ အီၣ်မံးဖိအ phone တဖျၢၣ်, ထီၣ်ဃိဝဲဒၣ်အီၣ်မံးအကျး, ဒီးဟံးဝဲအတၢ်ဖိတၢ်လံၤခဲလၢာ်လီၤလၢဝဲဒၣ် စ့ဘံယိၤ 80000 ကး အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ဒီးပယီၤသုးလၢအမ့ၢ်ဝဲဒၣ် စကခ 8 ခမရ 406 တဖုအံၤ ဟူးဂဲၤဝဲလၢ သုးက့တၢအပူၤ သုးကျိၤတဘိ, ဒီးနုာ်လီၤဟူးဂဲၤစ့ၢ်ကီးဝဲဒၣ်လၢမုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤတဘိစ့ၢ်ကီးန့ၣ်လီၤ. ဒီးသုးတဒူၣ်အံၤ အတၢ်ဟူးတၢ်ဂဲၤအါထီၣ်ဝဲဒၣ်လၢ တၢ်မၤဘၣ်ဒိဘၣ်ထံး ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ် အါထီၣ်ဝဲဒၣ်ကွ့ၢ်ကွ့ၢ်အဂ့ၢ်န့ၣ်လီၤ. တနံၤညါအံၤ တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်ဝဲန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်မုာ်ထီဘိတက့ၢ်. တၢ်ဘျုးဒိၣ်မးလီၤ.